ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်တဂီၤညါအံၤ ယကဟံးန့ၢ်တၢ်ကစီၣ်လၢ Around the World တခါ, တၢ်ကစီၣ်တခါအံၤဒီး ယဆိကမိၣ်သးအဝဲဒၣ် ပှၤကနၣ်ဝဲဒၣ် ပှၤကွၢ်ဝဲဒၣ်ကမုာ်တနီၤလီၤ. ဒီးယဆိကမိၣ်သးလၢကီၢ်ပယီၤပူၤဒုး တၢ်ကစီၣ်တခါအံၤကဟးထီၣ်တသီခံသီလံ ယဆိကမိၣ်ဒ်န့ၣ်မး. တၢ်ကစီၣ်တခါအံၤန့ၣ် Around the World ကွဲးလီၤဝဲဒၣ်လၢမဟါတနံၤ ကွဲးလီၤဝဲအခိၣ်တီတဲဝဲဒၣ် မး Sirinzo ลูกหลานชาวชิตเว จากโรงเรียนในมันดาเลย์ เอนทรานซ์ได้ที่หนึ่งของเมียนมาปีนี้ အဝဲကွဲးဖျါထီၣ်ဝဲဒၣ်သးစၢ်မုၣ်အမံၤလၢ မး Sirinzo တဂၤ, တဲဝဲဒၣ်ပှၤဝဲအံၤမ့ၢ်ပှၤ Sittwe, ပှၤအိၣ်ဟဲလၢရခၢၣ်ကီၢ်တကပၤ, ဘၣ်ဆၣ်နာ်က့ဒီး အဝဲထီၣ်ဝဲဒၣ်ကၠိဖဲမါတလ့န့ၣ် တနံၣ်ညါအံၤ အဝဲဒိးစဲး entrance န့ၢ်ဝဲဒၣ်နီၣ်ဂံၢ်တၢ လၢကီၢ်ပယီၤဒီတဘ့ၣ်အပူၤန့ၣ်လီၤ. ခီဖျိလၢအဝဲကဲကလုာ်ဒူၣ်အဃိဒီး ယဆိကမိၣ်သး တၢ်ကစီၣ်န့ၣ် ပှၤကွဲးလီၤဝဲဒၣ်ဖးန့ၢ်နၤ တၢ်ဂ့ၢ်တၢ်ကျိၤန့ၣ် အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ်ကီၢ်ပယီၤပူၤတၢ်တနံၣ်ညါအံၤ ပာ်ဖျါထီၣ်ဝဲဒၣ်ပှၤနုာ်လီၤဒိးစဲး entrance လၢကီၢ်ပယီၤဒီတဘ့ၣ်အပူၤ, ဘၣ်ဆၣ်တဲဝဲတၢ်တနံၣ်ညါအံၤ ဖိသၣ်မုၣ်အမံၤလၢ မး Sirinzo မ့ၢ် Siri ဧါ မ့ၢ် Siri ဧါ ဒုးတဲတဘၣ်ဘၣ်, ဘၣ်ဆၣ်နာ်က့ ယိၤဒုးကွဲးဝဲဒၣ်လၢ Sirinzo မး, မး Sirinzo ဖိသၣ်မုၣ်လၢအအိၣ်ဝဲဒၣ်လၢ အထီၣ်ကၠိလၢမါတလ့ ဒီးမ့ၢ်ဝဲဒၣ် ပှၤအိၣ်ဝဲဒၣ်လၢ Sittwe လၢရခၢၣ်အကီၢ် သးစၢ်မုၣ်တဂၤအံၤ ဒိးဝဲဒၣ်စဲးန့ၢ်ဝဲဒၣ်နီၣ်ဂံၢ်တၢလၢကီၢ်ပယီၤဒီတဘ့ၣ်အပူၤ, ဒီးတကးဒံးဘၣ် တဲဝဲဒၣ်ပှၤအိၣ်လၢဃိာ်ပူၤ 36 ဂၤ အဝဲ entrance နုာ်လီၤဝဲဒၣ် ခီပညီန့ၣ် ဖျိထီၣ်ဝဲဒၣ် entrance တဘျီညါအံၤ တုၤလၢ 36 ဂၤညါက့ၤ တဲဝဲဒၣ် ပှၤဃိာ်ဖိလၢ Insein အပူၤန့ၣ်, အဃိသတးဒီးန့ၣ် တၢ်လၢအဒုးသ့ၣ်ညါပှၤန့ၣ် ပှၤတဂၤဧၢ, ပှၤလၢအလီၤဘၣ်ဃိာ်ပူၤသ့ၣ်တဖၣ်န့ၣ် တမ့ၢ်ထဲပှၤကလီကလးဘၣ်, ပှၤအိၣ်ဒီးတၢ်ကူၣ်ဘၣ်ကူၣ်သ့မုာ်လီၤလီၤ. အဃိသတးဒီးန့ၣ် ကီၢ်တဘ့ၣ်ယတဲနၤ မ့ၢ်တဘၣ်တၢ်ဆီၣ်တံၢ်မၤနၢၤဘၣ် ယဆိကမိၣ်သးကလွဲၤဖးယံၤ အအံၤ အိၣ်လၢဃိာ်ပူၤမးန့ၣ်ဒၣ် entrance နုာ်လီၤ ပြၢတၢ်ဒိးစဲးဖျိဒံး 36 ဂၤညါဒီး အဝဲန့ၣ်ထဲ Insein တဖျၢၣ်လီၤ ပာ်ဖျါဝဲဒၣ်. တၢ်ကစီၣ်န့ၣ် တဲဝဲဒၣ်ပာ်ဖျါထီၣ်ဝဲဒၣ်ဖဲ 28 သီန့ၣ်ဒီး မ့ၢ်ဝဲဒၣ်မုၢ်တနံၤ လၢကီၢ်ပယီၤဒီတဘ့ၣ်န့ၣ် ပာ်ဖျါဝဲဒၣ်ပှၤလၢဖျိထီၣ်ဝဲဒၣ် ဒိးစဲး entrance ဖျိဝဲဒၣ်တၢ်တနံၣ်ညါအံၤ, ပှၤဖျိခဲလၢာ်န့ၣ် 133,673 ဂၤ, ပှၤနုာ်လီၤဒိးစဲးန့ၣ် လၢကီၢ်ဒီတဘ့ၣ်န့ၣ် 205,228 ဂၤ, အခီပညီပှၤဖျိဝဲဒၣ်လၢတၢ်ဒိးစဲး entrance တဘျီညါအံၤန့ၣ် 152 ဘျဲၣ် ပှၤနီၣ်ဂံၢ်ဖးအါကိညါက့ၤ, ဖျိထီၣ်ဖးဖီဘျဲၣ်တစဲးကိညါ, ဝံၤဘျီန့ၣ် အဝဲကွဲးဝဲဒၣ်တဲဝဲဒၣ်လၢပှၤဒိးစဲး entrance ဖျိ ပှၤအဂၤ 2 ကလီဘျဲၣ်အံၤန့ၣ်, အဝံသးစူၤ ပှၤအဂၤ 1 ကလီဘျဲၣ်အံၤန့ၣ် နီၣ်ဂံၢ်တၢန့ၣ် မ့ၢ်ဝဲဒၣ်မး Sirinzo အိၣ်ဝဲဒၣ်ထီၣ်ဝဲဒၣ်ကၠိလၢမါတလ့, ပှၤတဂၤအံၤဒိးစဲးန့ၢ်ဝဲဒၣ်နီၣ်ဂံၢ်တၢ န့ၢ်ဝဲဒၣ်အမးခဲလၢာ်န့ၣ် 562 မး အါကတၢၢ်လၢပှၤနုာ်လီၤဒိးစဲးဖျိထီၣ်ဝဲဒၣ် entrance အကျါန့ၣ်လီၤ. မ့ၢ်အမးန့ၣ်ဒုး အအါကတၢၢ်ထဲလဲၣ်ထဲလဲၣ်ဒ်ယတဲတဘၣ်ဘၣ်, ဘၣ်ဆၣ်န့ၣ်ဒီးပှၤဝဲအံၤတဲဝဲဒၣ်လၢန့ၢ်ဝဲဒၣ် 562 မး, ဘၣ်တၢ်ပာ်ပနီၣ်ဝဲဒၣ်လၢအါကတၢၢ်လၢကီၢ်ပယီၤအပူၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်မး Sirinzo တဂၤအံၤန့ၣ် အဝဲမၤလိဝဲဒၣ်ကၠိကိးဝဲဒၣ် CAE လၢဝ့ၢ် Chan A Ta San လၢမါတလ့, အဝဲနုာ်လီၤဒိးစဲးဝဲဒၣ် entrance တဘျီညါအံၤ န့ၢ်ဝဲဒၣ် နီၣ်ဂံၢ်တၢ အါကတၢၢ် ဒီးအဝဲဒၣ်လံာ်လၢအဝဲဖျိဝဲဒၣ်ဒီးမၤဝဲဒၣ်န့ၢ်ဂ့ၤဂ့ၤဘၣ်ဘၣ်န့ၣ် ဖးစး ပယီၤကျိာ်, အဲကလံးကျိာ်, နီၣ်ဂံၢ်နီၣ်ဒွး ယိၤကွဲး คณิตศาสตร์ ဘၣ်ဃးဒီးလံာ်မဲာ်ဖျၢၣ်, ဝံၤဘျီန့ၣ်ဒီး chemistry, physics ဒီးအဝဲတခါန့ၣ် ကိးဝဲ ชีววิทยา ပှၤကညီယကိးတဘၣ်ဘၣ်နၤ တၢ်တခါန့ၣ် အဝဲန့ၣ်ဖျိထီၣ်ဝဲဒၣ် အမး န့ၢ်ဝဲအမးအါကတၢၢ်န့ၣ် တၢ်ဃုဘ့ၣ်အံၤ, ဝံၤဘျီန့ၣ် တဲဝဲဒၣ်မး Sirinzo တဂၤအံၤန့ၣ် ကဲဝဲဒၣ် အူ အောင်တင်ဝင်း ဒီး ဒေါ်ဦးခင်ကျော် အဖိမုၣ်, ပှၤဝဲအံၤအခီၣ်ထံးခီၣ်ဘိန့ၣ် ဟဲဝဲဒၣ်လၢ Sittwe လၢရခၢၣ်အကီၢ်, အဃိသတးဒီးန့ၣ်ဒီး တဲဝဲဒၣ်မး Sirinzo တဂၤအံၤ အဂ့ၢ်အကျိၤန့ၣ် ပှၤဘၣ်တၢ်ကတိၤသကိးဝဲဒၣ် လၢကီၢ်ပယီၤအ online ပူၤ ဒီတနံၤကျၢၤဖဲလါထီၣ် 28 သီဖဲအပူၤကွံာ် တၢ်ဂ့ၢ်တၢ်ကျိၤန့ၣ်ဒီး ခီဖျိလၢအဝဲစိာ်ဝဲမ့ၢ်ဘၣ် အဝဲဒိးဝဲဒၣ်စဲးန့ၢ်ဝဲဒၣ်နီၣ်ဂံၢ်တၢ လၢကီၢ်ပယီၤဒီတဘ့ၣ်အပူၤန့ၣ်လီၤ. ဝံၤဘျီန့ၣ်ကွဲးဝဲဒၣ် ခီနီၤလၢမါတလ့န့ၣ် တဲဝဲဒၣ်ပှၤလၢအနုာ်လီၤ ဒိးစဲး entrance တဘျီညါအံၤန့ၣ် ပှၤနီၣ်ဂံၢ်ခဲလၢာ်န့ၣ် 45,635 ဂၤ, ပှၤဖျိထီၣ်ဝဲဒၣ်န့ၣ် 28,393 ဂၤ, ပှၤဖျိထီၣ်မျးကယၤန့ၣ် 62 ဘျဲၣ်တစဲးဖိ, ဝံၤဘျီန့ၣ်ဒီး မူကီၢ်န့ၣ် မါတလ့ ဝံၤဘျီန့ၣ်လၢပကိ ပကိန့ၣ် ပှၤနုာ်လီၤဒိးစဲးခဲလၢာ် 11,866 ဂၤ, ပှၤဖျိထီၣ်ဝဲဒၣ် 7,072 ဂၤ, ပမ့ၢ်ဘၣ်ကွၢ်လၢ percent န့ၣ် ဒုးကဲဝဲဒၣ် 59% ဘျဲၣ်တစဲးဖိ, မ့မ့ၢ်လၢနီၣ်ဂံၢ်သၢခီန့ၣ် လၢမကွ့ ပှၤနုာ်လီၤဒိးစဲး 21,219 ဂၤ, ပှၤဖျိထီၣ်ဝဲဒၣ် 12,390 ဂၤ, ကဲဝဲဒၣ် 58 မျးကယၤဘျဲၣ်န့ၣ်လီၤ. ကဲ အဝဲန့ၣ်ဒုးလၢ အဝဲကီၢ် အဝဲကီၢ် ပကကိးလၢကီၢ်ဒိၣ်န့ၣ်သုန့ၣ်, လၢမါတလ့ကီၢ်ဒိၣ် လၢပကိကီၢ်ဒိၣ် လၢမကွ့ကီၢ်ဒိၣ် ဝံၤဘျီန့ၣ် အဝဲဟဲက့ၤပာ်ဖှိၣ်ကဒီးဝဲဒၣ်လၢ ကီၢ်စဲၣ်တဘ့ၣ်ဘၣ်တဘ့ၣ်ကဒီး ပှၤလၢအဖျိထီၣ်ဝဲဒၣ် entrance တဘျီညါအံၤန့ၣ် လၢတလၢၤ မွန် မွန်န့ၣ် ပှၤနုာ်လီၤဒိးစဲး 15,042 ဂၤ, ပှၤဖျိထီၣ်ဝဲဒၣ် 5,924 ဂၤ, ကဲဝဲဒၣ် 56 မျးကယၤဘျဲၣ်တစဲးဖိ, ဝံၤဘျီန့ၣ် ကီၢ်စဲၣ်ခံဘ့ၣ်တဘ့ၣ်န့ၣ် ကခ့ၣ် ပှၤနုာ်လီၤဒိးစဲး 11,634 ဂၤ, ဖျိထီၣ်ဝဲဒၣ် 6,330 ဂၤ, ကဲဝဲဒၣ် 54 မျးကယၤဘျဲၣ်တစဲးဖိ, 54 မျးကယၤဖးဖီ, ဝံၤဘျီန့ၣ် ဆူမဲာ်ညါတခါန့ၣ် နေပြည်တော် ပှၤနုာ်လီၤဒိးစဲး 14,131 ဂၤ, ပှၤဖျိထီၣ်ဝဲဒၣ် 7,021 ဂၤ, မ့မ့ၢ်လၢ percent ခီန့ၣ်ဒီး ကဲဝဲဒၣ် 49% အဆၢတရံးဖိ 69 မျးကယၤ, ဝံၤဘျီန့ၣ် ဆူမဲာ်ညါတတီၤလီၤန့ၣ် လၢပကိ လၢမုၢ်ထီၣ် ပှၤဟဲနုာ်လီၤဒိးစဲး 14,627 ဂၤ, ပှၤဖျိထီၣ်ဝဲဒၣ် 7,243 ဂၤ, ပာ်ဖှိၣ်န့ၣ်ဒီးကဲဝဲဒၣ် 49 အဆၢတရံးဖိ 52 မျးကယၤန့ၣ်လီၤ. ဝံၤဘျီန့ၣ်ဒီးလၢဝ့ၢ်တကူၣ်ဒီး ဝ့ၢ်တကူၣ်န့ၣ် ပှၤနုာ်လီၤဒိးစဲး 46,889 ဂၤ, ပှၤဖျိထီၣ်ဝဲဒၣ် 23,203 ဂၤ, ပာ်ဖှိၣ်န့ၣ်ကဲဝဲဒၣ် 49 အဆၢတရံးဖိ 48 မျးကယၤ, ဝံၤဘျီန့ၣ် လၢယိၤဒိၣ်ကီၢ်စဲၣ်ကလံၤထံး ပှၤနုာ်လီၤဒိးစဲး 13,383 ဂၤ, ဖျိထီၣ်ဝဲဒၣ် ဃုကလး ဝံသးစူၤ 6,537 ဂၤ, ကဲဝဲဒၣ် 48 အဆၢတရံးဖိ 85%, ဝံၤဘျီန့ၣ် ရခၢၣ်ကီၢ် ပှၤနုာ်လီၤဒိးစဲး 1,692 ဂၤ, ပှၤဖျိထီၣ်ဝဲဒၣ် 820 ဂၤ, ကဲဝဲဒၣ် 48 အဆၢတရံးဖိ 49 မျးကယၤ, ဝံၤဘျီန့ၣ်လၢစကဲ ပှၤနုာ်လီၤဒိးစဲး 12,528 ဂၤ, ပှၤဖျိထီၣ်ဝဲဒၣ် 5,905 ဂၤ, ကဲဝဲဒၣ် 47 အဆၢတရံးဖိ 14% န့ၣ်လီၤ. ဝံၤဘျီန့ၣ်လၢတနီသရံၣ်ဒီး ပှၤနုာ်လီၤဒိးစဲး 5,991 ဂၤ, ပှၤဖျိထီၣ်ဝဲဒၣ် 2,764 ဂၤ, ကဲဝဲဒၣ် 46 အဆၢတရံးဖိ 14 မျးကယၤ, ဝံၤဘျီန့ၣ်လၢကညီကီၢ်ဒီး ပှၤနုာ်လီၤဒိးစဲး 3,660 ဂၤ, ဖျိထီၣ်ဝဲဒၣ် 1,687 ဂၤ, ကဲဝဲဒၣ် 46 အဆၢတရံးဖိ ဝး 9% န့ၣ်လီၤ. မ့မ့ၢ်လၢအဝဲဒၣ် ကရံၣ်နံၣ် ပကိးလၢကယၤ ပှၤနုာ်လီၤဒိးစဲး 471 ဂၤ, ဖျိထီၣ်ဝဲဒၣ် 234 ဂၤ, ကဲဝဲဒၣ်မျးကယၤန့ၣ် 45 အဆၢတရံးဖိ 68 မျးကယၤန့ၣ်လီၤ. ပမ့ၢ်ဘၣ်ကွၢ်ပှၤနီၣ်ဂံၢ်န့ၣ်ဒုးလၢကရံၣ်နံၣ်န့ၣ် ပှၤတစ့ၣ်ဝံၤစါဝဲဒၣ်ဒိၣ်ဒိၣ်ဘၣ်တဲညီလိၤလိၤ, လၢရခၢၣ်နာ်က့ကန့ၣ်က့ၤ, ရခၢၣ်န့ၣ် ပှၤနုာ်လီၤဒိးစဲး 1,692 ဂၤလီၤ. ကရံၣ်နံၣ်ဘၣ်န့ၣ် 471 ဂၤလီၤ. လၢကညီကီၢ်န့ၣ် 3,660 အါတစဲးဖိဒံး. မ့မ့ၢ်လၢအံၣ်ရဝတံၤန့ၣ် ပှၤနုာ်လီၤဒိးစဲး 36,000 436 ဂၤ, ဖျိထီၣ်ဝဲဒၣ် 16,507 ဂၤ, ကဲဝဲဒၣ် 45 အဆၢတရံးဖိ 30 မျးကယၤ ပှၤလၢအဖျိထီၣ်န့ၣ်လီၤ. ဝံၤဘျီန့ၣ် ယိၤဒိၣ်လၢကလံၤကၠီၣ်တကပၤ ပှၤနုာ်လီၤဒိးစဲး 1687 ဂၤ, ဖျိထီၣ်ဝဲဒၣ် 735 ဂၤ, မ့မ့ၢ်လၢ percent ခီန့ၣ်ဒီး ကဲဝဲဒၣ် 43 အဆၢတရံးဖိ 57 percent န့ၣ်လီၤ. လၢယိၤဒိၣ်နာ်က့ ပှၤတစ့ၣ်ဝံၤစါတဒိၣ်ယံၤဘၣ်ပှၤတဂၤနီၤ. ဝံၤဘျီန့ၣ်ဒီး လၢယိၤဒိၣ် မုၢ်ထီၣ်တကပၤဒီး ပှၤနုာ်လီၤဒိးစဲး 1972 ဂၤ, ဖျိထီၣ်ဝဲဒၣ် 726 ဂၤ, ကဲဝဲဒၣ် 36 အဆၢတရံးဖိ 82 percent န့ၣ်လီၤ. လၢအကတၢၢ်န့ၣ် ခၠီကီၢ်, ခၠီကီၢ်န့ၣ်ဒုး ပှၤနုာ်လီၤဒိးစဲး ပှၤနီၣ်ဂံၢ်ဖဲ 100 က့လီၤ, 843 ဂၤ, ဖျိထီၣ် 161 ဂၤ, ကဲဝဲဒၣ် 19 အဆၢတရံးဖိ 10 percent န့ၣ်လီၤ. လၢအဝဲန့ၣ် ခၠီကီၢ် ပှၤဖျိထီၣ် 161 ဂၤလီၤ. ဝံၤဘျီန့ၣ်ဒီး ကွဲးက့ၤဝဲဒၣ်တဲဝဲ ผู้สอบจากต่างประเทศ 24 คน มีผู้สอบจากต่างประเทศ 24 คน အပှၤအိၣ်လၢကီၢ်ချၢနာ်က့ ဒိးစဲးအိၣ် 24 ဂၤ တဲဝဲဒၣ်, ဖျိထီၣ်ဝဲဒၣ် 21 ဂၤ, မ့မ့ၢ်လၢမျးကယၤန့ၣ်ဒုး 87 အဆၢတရံးဖိ 50 percent ညါက့. ဝံၤဘျီန့ၣ်ဒီး လၢအကတၢၢ်န့ၣ် တဲက့ၤဝဲဒၣ်လၢ ပှၤအိၣ်လၢ အ့စ့ၣ် အဃိာ်ပူၤန့ၣ် နုာ်လီၤဒိးစဲးဝဲဒၣ် entrance တဘျီညါအံၤ ဖျိဝဲဒၣ်တၢ်ဒိးစဲး 36 ဂၤစ့ၢ်ကီးန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. အဝဲအံၤဘၣ်ဃးဒီး တၢ်ဒိးစဲးတၢ်ဖံးလိမၤလိ အသနၢၣ် လၢကီၢ်ပယီၤအပူၤ အဃိသတးဒီးန့ၣ်ဒီး ဒုးထံၣ်ပှၤ တၢ်ဂ့ၢ်အကလုာ်ကလုာ်က့နၤ ပထံၣ်ဘၣ်လၢ တၢ်လီၢ်ဘၣ်တတီၤတီၤန့ၣ်ဒုးပှၤ ပကတဲတ့ၢ်မးလၢတပာ်လုၢ်ပာ်ပှ့ၤ ပယီၤအတၢ်ဒိးစဲးလၢကဲၣ်ဆိးဘၣ်. အခီပညီန့ၣ်ဒၣ်ဒ်သိးဒီး ပကဟ့ၣ်တၢ်ဒိကညီကီၢ်, ကညီကီၢ်န့ၣ်ဒုး ပှၤနုာ်လီၤဒိးစဲးအိၣ်ဒၣ် 3660 ဂၤလီၤဒီး ဒီးကညီကီၢ်ဒီတဘ့ၣ်ညါ ပှၤကညီကအိၣ်နီၣ်ဂံၢ် 3000 ဘျီဒီး အလဲၤသးတသ့ဘၣ်. အဃိသတးဒီးန့ၣ် ဖျါဝဲဒၣ် ခရၢကလးလၢပှၤတပာ်လုၢ်ပာ်ပှ့ၤပယီၤအတၢ်မၤလိဒိၣ်ဒိၣ်ဘၣ်. ဒ်သိးဒီးမ့ၢ်ကီးလၢရခၢၣ်အကီၢ်န့ၣ် ပှၤ 1692 ဂၤလီၤ. အလဲၤသးတသ့ဘၣ်. ရခၢၣ်ကီၢ်ဒီတဘ့ၣ်ညါ ပှၤကအိၣ် 1600 ဘျဲၣ်လီၤန့ၣ် ကရံၣ်နံၤနာ်က့ ကကန့ၣ်က့ ပှၤကအိၣ်နီၣ်ဂံၢ် 471 ဂၤလီၤန့ၣ် အလဲၤသးတသ့ဘၣ် လၢပှၤလၢအနုာ်လီၤဒိးစဲးန့ၣ်. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ကစီၣ်တခါ ဒီးအဝဲလဲၤ focus ဝဲဒၣ်လၢ မးစံရံၣ်စိ လၢအဝဲဖျိထီၣ်ဝဲဒၣ် တၢ်ဒိးစဲးဒီးန့ၢ်ဝဲဒၣ်နီၣ်ဂံၢ် 1 လၢတၢ်ကစီၣ်တခါအံၤအပူၤ ဘၣ်တၢ် focus အီၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.